2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပာ်ဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါယူၤလံ 15 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ဃုလါတၢ်ဒုးတၢ်ယၤအတီၢ်ပူၤ သုးကီၣ်ကးပှၤသုးဖိဘူၣ်ထီၣ် 2000 ဃၣ်ဃၣ်ဘၣ်သံဝံၤ ဘၣ်ဒိဝဲ 1200 ဘျဲၣ်တၢ်ကစီၣ်, ပှၤဃ့ၢ်သုးပှၤလီၢ်အိၣ်ကမှံဖိ ဟဲထီၣ်ဃ့ၢ်အိၣ်ကဒုဆူဝ့ၢ်တကူၣ်ပူၤအါထီၣ်တၢ်ကစီၣ်ဒီး ကီၢ်ခိၣ်လီၢ်လံၤ Donald Trump ဘၣ်တၢ်ခးအီၤလၢကျိအဃိ ဘၣ်ဒိဘၣ်ထံး 10 တက့ၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. 2024 နံၣ် စးထီၣ်လၢလါယူၤနၣ်ရံၣ်ဒီး တုၤလါယူၤ 6 လါအတီၢ်ပူၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးမီၤစိရိၤသုးကီၣ်ကးသုးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO တၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးအဒိၣ်အဆံးကဲထီၣ်တ့ၢ်အသးခဲလၢာ်ပာ်ဖှိၣ်အိၣ်ဝဲ 1827 ဘျီဃၣ်ဃၣ်ဝံၤ သုးကီၣ်ကးတကပၤသံဝဲဘူၣ်ထီၣ်လၢ 2000 ဂၤဃၣ်ဃၣ် ဘၣ်ဒိဝဲ 1200 ဘျဲၣ်အဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲဒၣ်ဖဲ လါယူၤလံ 12 သီနံၤန့ၣ်လီၤ. လၢတၢ်ဒုးတဖၣ်အပူၤ KNLA, KNDO ဒီးတၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီး ဟ့ၣ်လီၤကွံာ်အသးသမူ 81 ဂၤဝံၤ ဘၣ်ဒိဘၣ်ထံးဝဲ 298 ဂၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. တၢ်ဒုးတဖၣ်အံၤ ကဲထီၣ်တ့ၢ်အသးဖဲ ကီၢ်သူလ့ၤတၢ်ပၢဟီၣ်ကဝီၤတဖၣ်လၢအမ့ၢ် ကီၢ်ရ့ၣ်ဒူသထူၣ်ဟီၣ်ကဝီၤပူၤ 177 ဘျီ, ကီၢ်ရ့ၣ်တီအူဟီၣ်ကဝီၤပူၤ 264 ဘျီ, ကီၢ်ရ့ၣ်ချၢၣ်လွံၢ်ထူၣ်ဟီၣ်ကဝီၤပူၤ 433 ဘျီ, ကီၢ်ရ့ၣ်ဘျံးဒဝဲၢ်ဟီၣ်ကဝီၤပူၤ 67 ဘျီ, ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ 451 ဘျီ, ကီၢ်ရ့ၣ်ဒူပျဲယၤဟီၣ်ကဝီၤပူၤ 285 ဘျီဒီး ကီၢ်ရ့ၣ်ဖၣ်အၣ်ဟီၣ်ကဝီၤပူၤ 150 ဘျီ ခဲလၢာ်ပာ်ဖှိၣ် 1827 ဘျီန့ၣ်လီၤ. ဃုလါအတီၢ်ပူၤ သုးကီၣ်ကးမၤကမၣ်ဝဲ ပှၤဂ့ၢ်ဝီခွဲးယာ်အကလုာ်ကလုာ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ခဲလၢာ်ပာ်ဖှိၣ်အိၣ်ဝဲ 2303 ဘျီန့ၣ်လီၤ. ခီဖျိလၢသုးကီၣ်ကးမၤကမၣ်ပှၤဂ့ၢ်ဝီခွဲးယာ်အကလုာ်ကလုာ်အဃိ လီၢ်ကဝီၤကမျၢၢ်ဘၣ်သံ 134 ဂၤ, ဘၣ်ဒိ 439 ဂၤ, ကမျၢၢ်အိၣ်ဟံၣ်ဃီတၢ်သူၣ်ထီၣ်ခဲလၢာ်ပာ်ဖှိၣ် 1103 ဖျၢၣ်, တၢ်ဖီၣ်န့ၢ်ဆူၣ်အီၤ 96 ဂၤပာ်ဃုာ်, တၢ်မၤကမၣ်ပှၤဂ့ၢ်ဝီခွဲးယာ်အိၣ်ထီၣ်ဝဲကိးမုၢ်နံၤဒဲးဃၣ်ဃၣ်အဃိ လီၢ်ကဝီၤကမျၢၢ်တၢ်အိၣ်ဆိးလီၢ်ကျဲတၢ်သူၣ်ထီၣ်တဖၣ်, တၢ်ဖံးအီၣ်မၤအီၣ်လီၢ်ကျဲတၢ်ဆါဟံၣ်တဖၣ်ဒီး ကမျၢၢ်စုလီၢ်ခီၣ်ခိၣ်တၢ်အိၣ်ယၢၤတၢ်ဖိတၢ်လံၤတဖၣ် ဟးဂူာ်ဟးဂီၤကွံာ်ဝဲအါအါဂီၢ်ဂီၢ်န့ၣ်လီၤ. လၢန့ၣ်အမဲာ်ညါ ခီဖျိလၢသုးကီၣ်ကးမၤကမၣ် ပှၤဂ့ၢ်ဝီခွဲးယာ်အဃိ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်နွံဘ့ၣ်အပူၤ ထံလီၢ်ကီၢ်ပူၤ ပှၤလီၢ်အိၣ်ကမှံဖိနီၣ်ဂံၢ်ဘၣ်အိၣ်ထီၣ်ဝဲတုၤလၢ တဖီၣ်ခံကကွဲၢ်ဘျဲၣ်လံအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. လၢဝ့ၢ်တကူၣ်စှၤသီအတီၢ်ပူၤ ပှၤဃ့ၢ်သုးပှၤလီၢ်အိၣ်ကမှံဖိတဖၣ်ဟဲတုၤဝဲအါမးန့ၣ်လီၤ. ရခၢၣ်ကီၢ်စဲၣ်ပူၤ တၢ်ဒုးဆူၣ်ထီၣ်တပယူာ်ဃီ လီၢ်ကဝီၤကမျၢၢ်တဖၣ် ဟဲဃ့ၢ်ထီၣ်ဆူဝ့ၢ်တကူၣ်အိၣ်အသိး ယိၤဒိၣ်ကလံၤစိး တၢဝးခံနွံ ခံဝီတဝီဒုးယၤတၢ်ရဲၣ်တၢ်ကျဲၤအဃိ ပှၤလၢဟဲဃ့ၢ်သုးလီၢ်သုးကျဲအိၣ်ဝဲအါမးအဂ့ၢ် ပှၤဝ့ၢ်တကူၣ်ဖိတဖၣ်တဲဝဲန့ၣ်လီၤ. လၢကတီၢ်အံၤ ရခၢၣ်ကီၢ်စဲၣ်လၢတၢ်ဒုးဆူၣ်ထီၣ်အံၤ လီၢ်ကဝီၤကမျၢၢ်တၢ်ဟးထီၣ်က့ၤလီၤဘၣ်တၢ်ကးတံာ်ကွံာ်ဝံၤ ဆူၣ်ချ့တၢ်အုၣ်ကီၤမ့ၢ်အိၣ်မးဒီး တၢ်ဒိးန့ၢ်ဘၣ်ခွဲးလၢတၢ်ကဟးထီၣ်က့ၤလီၤအဂီၢ်အဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. လၢယိၤဒိၣ်ကီၢ်စဲၣ်ကလံၤစိးတကပၤ ပှၤပာ်တ့ၢ်တၢ်အိၣ်ဆိးလီၢ်ကျဲဃ့ၢ်ပူၤဖျဲးသးတဖၣ်အိၣ်ဝဲအါမးအသိး သိလ့ၣ်အလဲတဖၣ်စ့ၢ်ကီးဒိၣ်ထီၣ်ဝဲအဂ့ၢ် ပှၤလၢဟဲဃ့ၢ်အိၣ်ကဒုဖဲဝ့ၢ်လါၡိတဂၤတဲဝဲလီၤ. လါၡိတုၤလၢတီၣ်ကၠံန့ၣ် သိလ့ၣ်အလဲအိၣ်ဝဲလၢအကလီၢ် 60 လီၤ. ပှၤဃ့ၢ်သုးပှၤလီၢ်အိၣ်ကမှံဖိတဖၣ် ပှၤမၤစၢၤတၢ်ဖိတဖၣ်ဟ့ၣ်ဃာ်အီၤတၢ်ဆီၣ်ထွဲမၤစၢၤအိၣ်ဝဲန့ၣ်လီၤ. ကတီၢ်အံၤ တၢဝးခံနွံဒုးယၤတၢ်ရဲၣ်တၢ်ကျဲၤ ခံဝီတဝီ ဟဲဘၣ်ကူဘၣ်ဂာ်တုၤလၢဝ့ၢ်မါဒလ့အဃိ ပှၤဃ့ၢ်သုးတဖၣ်ဟဲဃ့ၢ်ကဒီးဆူဝ့ၢ်တကူၣ်န့ၣ်လီၤ. ပှၤဃ့ၢ်သုးဟဲအါထီၣ်ဒ်သိးအံၤအဖီခိၣ် ဝ့ၢ်တကူၣ်တၢ်ဆါငါလီၢ်ဟံၣ်ဃီတဖၣ် တၢ်ဘၣ်ဒိဘၣ်ထံးအိၣ်ထီၣ်သ့ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. အမဲရကၤကီၢ်စၢဖှိၣ် ကီၢ်ဆၣ် Pennsylvania ဖဲဝ့ၢ်ဘၣ်တလးတၢ်မၤဝဲ တၢ်လူၤကရၢကရိမၤန့ၢ်တၢ်ဖးမူးတၢ်ရဲၣ်တၢ်ကျဲၤကတီၢ် ကီၢ်ခိၣ်လီၢ်လံၤ Donald Trump ဘၣ်တၢ်ခးအီၤလၢကျိဒီး ဒိးန့ၢ်ဘၣ်တၢ်ဘၣ်ဒိဘၣ်ထံး 10 တက့ၢ်န့ၣ်လီၤ. လၢကတီၢ်အံၤ တၢ်တယာ်ဝဲလၢကရူၢ်ကရၢလၢအဲၣ်ဒိးကူၣ်ထီၣ်ဖးလီၤ Donald Trump အိၣ်ဝဲဝံၤ ကျိချံဘၣ်တပျၢ်နာ်ကုအဂ့ၢ် တၢ်ကစီၣ်တဖၣ်ပာ်ဖျါဝဲလီၤ. အမဲရကၤကီၢ်စၢဖှိၣ်ကီၢ်ခိၣ် Joe Biden စ့ၢ်ကီး တၢ်ကူၣ်မၤသံတၢ်လၢကျိအံၤ ထီဒါဂ့ၢ်လိာ်ဝဲဝံၤ တၢ်ကစီၣ်တၢ်ဂ့ၢ်တၢ်ကျိၤလၢတၢ်ပာ်ဂၢၢ်ပာ်ကျၢၤသန့ၤတဖၣ်စ့ၢ်ကီး လီၤဆီလိာ်အသးန့ၣ်လီၤ. တၢ်ကစီၣ်တနီၤပာ်ဖျါဝဲလၢ ပှၤခးတၢ်ဖိလၢပှၤလၢဟဲထီၣ်မူးတၢ်ရဲၣ်တၢ်ကျဲၤတဂၤဘၣ်သံဝံၤ ပှၤဟံးန့ၢ်တၢ်ဘံၣ်တၢ်ဘၢခံဂၤဒီး ကီၢ်ခိၣ်လီၢ်လံၤ Donald Trump ဘၣ်ဒိဘၣ်ထံးအဂ့ၢ်တဲဃာ်ဝဲဝံၤ တၢ်ကစီၣ်သန့တခီဒုကွဲးဖျါဃာ်ဝဲလၢ ကီၢ်ခိၣ်လီၢ်လံၤ Donald Trump ဘၣ်ဒိဝံၤ ပှၤဟံးန့ၢ်တၢ်ဘံၣ်တၢ်ဘၢခံဂၤဘၣ်သံဝဲန့ၣ်လီၤ. လၢ Republican တကပၤ ဖဲတချုးဃုထၢကီၢ်ခိၣ် Trump လၢကနုာ်လီၤသတြီၤကီၢ်ခိၣ်တၢ်ဃုထၢ လၢဖိးသဲစးအပူၤဒံးဘၣ်အကတီၢ် တၢ်ကျဲးစၢးကူၣ်မၤသံ Trump ဘၣ်အိၣ်ထီၣ်ဒ်သိးအံၤဝံၤ တၢ်ကမၤအမဲရကၤတၢ်ဃုထၢအဂီၢ်အိၣ်တ့ၢ်ဒၣ်ထဲ 4 လါဧိၤန့ၣ်လီၤ. တၢ်ဂုာ်ကျဲးစၢးကူၣ်မၤသံကီၢ်ခိၣ်လီၢ်လံၤ Trump ဒ်သိးအံၤန့ၣ် လၢကီၢ်အမဲရကၤထံရူၢ်ကီၢ်သဲးအပူၤ တၢ်ပိာ်ထွဲထီၣ်အခံလၢတဂ့ၤတဖၣ်အိၣ်ထီၣ်သ့ဝဲအဂ့ၢ် ထံရူၢ်ကီၢ်သဲးပှၤဃုသ့ၣ်ညါတၢ်တဖၣ်တဲပလီၢ်ဝဲဝံၤ တၢ်ကဲထီၣ်သးတဘျီအံၤ လၢ 1981 နံၣ် တၢ်ကဲထီၣ်တ့ၢ်အသးလၢ ကီၢ်ခိၣ် Ronald Reagan တၢ်ကူၣ်မၤသံအီၤဝံၤအလီၢ်ခံ ကီၢ်ခိၣ်တဂၤတၢ်ကူၣ်မၤသံအီၤအဂီၢ် မ့ၢ်တၢ်ဂုာ်ကျဲးစၢးလၢအဆူၣ်ကတၢၢ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ. R2K.